ကဲ တနံၤညါအံၤ ဒီပုၢ်ဒီဝဲၢ်တံၤသကိးသ့ၣ် ယဟဲပှ့ၤတၢ်လၢယခွါကၠီဃဲရၤဆဲ ပှၤတဂၤတဲပှၤကညီ တိၢ်ဃိဆူၣ်နၤလၢပှၤကညီ, ဒီးမၤဝံၤအဂီၢ် တမ့ၢ်ဝဲယၤပှၤကညီနီၤ, လၢကီၢ်လၤလၢအသူယိလီၤ, ဘၣ်ဆၣ်သနာ်က့ ပှၤကဲကီၢ်လၤနာ်က့ အညၣ်တသူဘၣ်နၤဧၢ ပှၤညၣ်ထဲသိးတယၤလီၤ. တနံၤညါဟဲပှ့ၤတၢ်လၢနဆဲတဘျုးခါညါနီၤ, အဃိသတးဒီး နဲဒၣ်နတဲပယီၤဘၣ် တဲပှၤကညီဘၣ် တဲယိၤဘၣ် ယိၤဘၣ်, အဂၤဖးအိၣ်တဘျုးခါညါန့ၣ်နီၤ, နဆဲအိၣ်ဖဲလဲၣ်အံၤ အိၣ်တလးဖး တလးဖးကလၢလီၤနီၤ, မ့ၢ်ထံၣ်အဝဲတဂၤဟဲပှ့ၤကဲထီၣ်သ့ တနံၤညါယဟဲပှ့ၤဒၣ်အံၤပှၤတံၤဖိတၢ်နီၤ, အိၣ်ဝဲဒၣ်အံၤ အဝဲ Sprite tea နီၤ, အိၣ်ဝဲ M Light, ကမိၣ်ဆူၣ်တၢ်, ပသၢဂီၤ ညၣ်ဒၢ, အံသၣ်, တၢ်တခါအိၣ်ဝဲဒၣ်ကသံၣ်ထူမဲ ကသံၣ်ဖုခိၣ် ဒီးကသံၣ်ထူမဲအဘိ, အဘိလၢပာ်ဃီ, အဘိဘျီန့ၣ် ဆီပျၢ်လုထံ ဒီးဘျီပသၢဝါဒံး ပသၢဝါ, ပသၢဝါအံၤခါမတၤလီၤ ဒိၣ်မ့ၢ်နီၢ်ကီၢ် ဆိကမိၣ်, ဝံၤဘျီန့ၣ် ပဲဘီ, သိ, ညၣ်ဃ့, ညၣ်ပာ်ထူဃ့နီၤ, ဝံၤဘျီန့ၣ် မါမၣ်, ဝံၤဘျီန့ၣ် မိၢ်ဂံၢ်သၣ်, အဃိသတးဒီးတနံၤညါအံၤန့ၣ်ဒီး ပကလဲၤဟ့ၣ်လီၤပှၤသုးဖိလၢအထီၣ်တၢ်မၤလိသ့ၣ်တဖၣ်, ကဘၣ်လဲၤဃုပှ့ၤအါထီၣ်တၢ်ဒံး အဝဲန့ၣ် video တိၢ်ခိၣ်တကုာ်, ခဲကီးကလဲၤပှ့ၤအါထီၣ်တၢ်ဒံး, အဝဲအံၤပ စးထီၣ်ပတၢ်လဲၤလံနီၤ, တနံၤညါအံၤ ပှၤစံးဘျုးစံးဖှိၣ်ဒီပုၢ်ဒီဝဲၢ်သ့ၣ်တဖၣ်ဒိၣ်မး ကျိၣ်စ့သ့ၣ်တဖၣ်န့ၣ် ကူကူလၢလၢလီၤ, စံးဘျုးဘၣ်သုကိးဂၤလီၤ, လၢအဝဲဒၣ်သုတၢ်သူၣ်အိၣ်သးအိၣ် သုတၢ်သူၣ်ဂ့ၤသးဝါသ့ၣ်တဖၣ် ခဲခါအံၤဒ်ပကလဲၤလၢတၢ်လီၢ်တၢ်ကျဲ လၢပ တီၢ်ပာ်လၢပကလဲၤထံၣ်လိာ်သးလီၤ. ဘၣ်ကွၢ်ဒံးလဲၤတုၤလၢန့ၣ် တမ့ၢ်တၢ်အိၣ်သးကမၤသးယဲလဲၣ်သ့ၣ်ညါဘၣ် ခဲခါအံၤဟီထံကီၢ် ပှၤဒီးယဟ့ၣ်တၢ်ဖိတၢ်ယာ်လၢခီထီၣ်ခီလီၤဒံးဘၣ် တၢ်မ့ၢ်တၢ်ဃီန့ၣ်ဒီး ပကဘၣ်မၤလၢတၢ်နၢ်ပၢၢ်လီၤ. တၢ်ဖိတၢ်လံၤအိၣ်လၢကါလီၢ်ခံန့ၣ် ပှဲၤထါကလး ဒိတသ့ဘၣ်, လီၤဆ့ၣ်နီၤလၢကါမဲာ်ညါနီၢ်ဆိ က update ဒီပုၢ်ဒီဝဲၢ်သ့ၣ်တဖၣ် တလီၢ်လီၢ်လီၤ. ကဲ ဒီပုၢ်ဒီဝဲၢ်သ့ၣ်အဝဲ ဟဲတုၤလၢထံကျိနံၤလံနီၤ, အီၣ်တဘျုးဝံသးစူၤ, တၢ်ဖိတၢ်လံၤပှ့ၤန့ၢ်ပှၤသုးဖိကါလီၢ်ခံပှဲၤဖး ကၠီလီၤတနီၤလံ. ဒုးကွၢ် ဒီပုၢ်ဝဲၢ် ဘၣ်ယိၣ်ဒုးဘၣ်ယိၣ်လၢယိၤသုးကဟဲထံၣ်အံၤ အဝဲ ကျဲဟးနီၢ်ကီၢ်ဘၣ်တအိးထီၣ်ဒံးဘၣ်မး, ပှၤမ့ၢ်ထံၣ်ဒီးကဲထီၣ်တၢ်ကီတၢ်ခဲဖးဒိၣ်ညါ. တၢ်ဖိတၢ်လံၤ လီၤဘှံးဘျီနီၤ. ကၠီလီၤတၢ်လၢကါဖိ လၢပိၢ်ဖးန့ၣ်ကီး လဲၤကၠီၤဘၣ်ကညီဧါ. ကဲ ဟဲခီဃီၤတုၤလၢကညီကီၢ်တပၤလံနီၤ, ကၠီလီၤတၢ်ဖိတၢ်လံၤတကဲ, ပှၤကပၢၤခးတကဲလၢ တၢ်ကိၢ်တပှၢ်, ကိးညါမူခိၣ်တစူၤဘၣ်, မူခိၣ်မ့ၢ်စူၤလၢတၢ်ကီတၢ်ခဲကဒီးက့ၤ. ထဲလီၤ ထဲလီၤ. ကဲ ကဲ ဒီပုၢ်ဒီဝဲၢ်သ့ၣ် အဝဲအံၤကျဲ တၢ်တဒုဒုတမ့ၢ်အဝဲ ပှၤဖီၣ်တၢ်စုကဝဲၤဘၣ်, တၢ်ဒူၣ်န့ၣ် ပှၤကိးဝဲဒၣ်လၢထွံၣ်တၢ်တဒုန့ၣ်, အဝဲအံၤနီၤ ပဟဲလၢကျဲလံ, ပဟဲနုာ်လီၤလၢကညီကီၢ်တကပၤ, ဟဲနုာ်လီၤလၢကညီကီၢ်တကပၤ, အဃိသတးန့ၣ် နံၤညါမူခိၣ်လီၤပၠးပြဲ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 းဒီး ဘၣ်ကွၢ်ဒံးတၢ်အိၣ်သးခဲကိာ်ဒ်မ့ၢ်ကျဲကမၤသးဒ်လဲၣ်, တၢ်တခါအံၤဒီး ဂၢၢ်ဂၢၢ်ဂၢၢ်ကဲ အဝဲ အဝဲခနၣ်မူကြီဝဲလဲၣ်, ကဖီမူကြီကစံၣ်ထီၣ်ကွံာ်တၢ်အံၤ, န့ၣ်ပှၤအိၣ်ဒီးတၢ်သူၣ်တၢ်ဖျးလီၤကၢ်နး ပှၤကပံာ်ဝဲငးငးပှၤတဂၤအံၤ, ကါကျဲ ကါကျဲ, အဝဲအံၤ မီတကါကျဲ, ကဂ့ၤတမူတကိးတဘျီတစဲးတဘျီတစဲးယါအံၤ update ဂ့ၤသုကွ့ၢ်ကွ့ၢ်လီၤ, လဲၤတၢ်က့ၤတၢ်တဘျီလၢ်လၢ်အံၤ, ကဲဝဲဒၣ်တၢ်အုၣ်သးတခါနီၤ, တမ့ၢ်လၢပမၤလံၣ်အီၣ်မၤလီအီၣ်ဆၣ်ဘၣ်, ပမၤတၢ်နီၢ်ကီၢ်လီၤ, ပဟဲတပှၢ်တၢၢ်လီၤ. အနီၢ်ကီၢ်ပပှၤနီၢ်ကါန့ၣ် ကဲသုးခိၣ်ဒီဂၤညါ တၢ်မ့ၢ်တၢ်ဃီန့ၣ်ဒီး တအဲၣ်မ့ၢ်မၤဖျါထီၣ်ဂီၤဘၣ်, အနီၢ်ကီၢ်တမ့ၢ်ကဲပှၤလၢ်လၢ်အၢယဘၣ် ဒိၣ်တၢ်ဂ့ၤလီၤ, တၢ်မ့ၢ်တအဲၣ်ဝဲဒၣ်ဘၣ် ခါယမၤက့ၤတဘၣ်ယဘၣ်, ထဲအံၤလီၤ, ခဲကီးတကုာ်မးကပျးဒီးကဲ, အဝဲ ဒုးဝဲ ဒီပုၢ်ဒီဝဲၢ် တစဲးဖိဒီးနီၤ ကျဲ မုၢ်ကီၢ်တခါန့ၣ် ကျဲပတဲလၢနးန့ၣ် ကိညါဒံး ခါယမးအံၤ, ဒီးဒ် ကး four wheel နီၤ ဝဲအံၤ, ကျဲတဂ့ၤဘၣ်, ကျဲတဂ့ၤနီတဆိဘၣ်, တမ့ၢ်တဂ့ၤဘၣ်, တမ့ၢ်ဘၣ်, ဘၣ်ခိးအဝဲဒၣ် ယၤဒ့ကျိလံနၤဧၢ, တအဲၣ်ဂၢၢ်တဒိၣ်လၢၤဘၣ်, ယဟ့ၣ်အိၣ်တသ့ၣ်ခံ ဘၣ်ကါမဲာ်ကလၤက့ၤဖး, အဝဲ ကညီကီၢ်လီၤနီၤ, Karen, Karen Land, တစုတဂၢၢ်လၢၤမ့ၢ်တၢ်အံၤ, အဝဲစုတဂၢၢ်ဘၣ် တမ့ၢ်အီသံးအီမ့ၤဘၣ် ဒီပုၢ်ဝဲၢ်တၢ်အံၤ အဝဲကျဲတဂ့ၤဘၣ်, တခီညါယဖၠးလံ ဆိကမိၣ်ကမၣ်ယၤတဂ့ၤ ယဖၠးန့ၢ် 4 လါ 5 လါလံ ခီညါယပှၤဂ့ၤလံတၢ်လၢယၤအံၤ, လၢညါဒီဘံၣ်ယၤဒုး ယမ့ၢ်ဟဲလၢပၤဒီးယုၢ်ယၤဒီး ပၠးကဒီပုၢ်ဒီဝဲၢ်တၢ်အိၣ်သး, ယကပၠးလၢယဂီၢ်, နီၢ်ကစၢ်, သုကတဲဒီးယဟးဟံးန့ၢ်တၢ်ဂီၤလၢယတဲလီၤတၢ်ကလုၢ် လၢယမိၢ်ပှၢ်အံၤ, ตัวจริงเสียงจริง ယိၤတဲဝဲဒၣ်အံၤ, လၢမီၢ်တကါပူၤ ယ bodyguard လၢတၢ်လီၢ်ခံဖျါထီၣ် မဲာ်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 ယနၤ, bodyguard ဖးကွၢ်ဂၤ, OK ခဲအံၤလီၤ, ပှၤအီၣ်လုၢ်သးခိၣ်ဂီၤမးတၢ်လၢယၤတဂၤ, ကျဲဘျ့ဒိၣ်မး မူခိၣ်ကျိ, ကယီကယီ, ခါခါအံၤလၢ ယိၤနီၣ်ထိၣ်န့ၣ် 4 နၣ်ရံၣ်ဘၣ်လံနီၤ မုၢ်ဟါလီၤလံ, လၢမုၢ်ဟါဒီးတနံၤညါဒ်တၢ်ကခံးလီၤ ယဆိကမိၣ်သးဘၣ်ဒီးခံးန့ၢ်ပှၤဒီး မ့ၢ်တ့ၢ်ဂၤဒီးဘၣ်မၤလၢအဝဲမၠၣ်ဝတံၤကွဲညါကးသုတၢ်အံၤ, တၢ်မၤကဖးထီထီၣ်ဒီး ခဲကီးကတဲဒီး မံတဂၤမံတမုာ်ဘၣ်ဒုးကွၢ်ကးလံ အံၤဒူၣ်မတဂၤလီၤရၤလီၤအံၤ, အဝဲသုးဖိလၢအိၣ်ခိးတၢ်ယၤ, ဝါ ယိၤယီၣ် ကါထီၣ်န့ၢ်ဧါ. ဝဲအံၤ ပှၤလၢဟဲထီၣ်တၢ်မၤလိသ့ၣ်တဖၣ်ဟဲလီၤဝံစၢၤတၢ်ဖိတၢ်လံၤ, မီၢ်တကါဘျ့ပလဲၤထီၣ်တသ့လၢၤဘၣ်, ကါဘျ့ပလဲၤထီၣ်တသ့လၢၤဘၣ် ပှၤဟဲလီၤတီစၢၤပှၤ, ဘၣ်လဲၤထီၣ်ပှဲၤပနံာ်ကျဲလဲၣ်အံၤ, 20 ညါက့ၤနီၤ, ပှၤတဃ့ၢ်ညါမုၢ်တၢ်အံၤ, ဒီးယဟူးဖၢဖျၢၣ်ဒုး ကဘၣ်မၤယါန့ၣ်လီၤ. ယဒၣ်ဒ်ယကလဲၤထီၣ်ဆိလီၤ, မူခိၣ်စူၤပယၤ, တဘျီဘျီလၢမၤဒီးလံနီၤ, ပှၤလဲၤဒီးလံ လၢတၢ်စူၤကျါဟီကျဲဘျ့, တထီၣ်ဘၣ်ကစၢၢ်ဒံးဘၣ်အံၤ ဘၣ်တဲမံးနံး 20, ကဲ, မံးနံး 20 ထံၣ်လိာ်သးလၢတၢ်ဖီခိၣ်, ပှၤထီၣ်လူၢ်န့ၢ်လံ, ခွါဝဲခွါပၢၢ်လၢတၢ်လီၢ်ခံတဂၤနီၤ, တၢ်တခါတၢ်တဘိၣ်တလီၢ်ဒီးပုၢ်ဝဲၢ်ဧၢ, တၢ်ဘျ့ဒီး အနီၢ်ကီၢ်န့ၣ် မူခိၣ်မ့ၢ်စူၤဘၣ်မီၢ်တကါဟဲတုၤကဲၤတဝဲ, တၢ်မူခိၣ်စူၤလီၤကျဲဘျ့နၤ, ကလီၤဃံလီၤ ကလီၤဃံလီၤ, ကျဲဘျ့, ထီၣ်ကစၢၢ်အံၤ ထီၣ်ကစၢၢ်, ကစၢၢ်ထီၣ် ဝါ, ဘၣ်ပတြၢၤလၢ ပှၤဖိဒံဖိသၣ်ဒူၣ် ခွံမး, ထီၣ်ဃီဃီယိာ်တၢ်ဃီဃီ, လၢန့ၣ်န့ၣ် ပှၤစးထီၣ်လီၤဒီး လီၤဘှံးတက့ၢ်လီၤ, ကပာ်ဒံးဧါ, လၢညါဘၣ်ထီၣ်က့ၤ တၢ်ခံးလၢညါ ထဲဘၣ်ယလီၤ.